What? How about Mexican? တၢ်နဆိကမိၣ်ဝဲယဲ, နဘ့ၣ်ဒီးသူပံလံ, နကမၤတကးပလံၤသူပံလီၢ်လီၤလၢဖီကဲသွဲၣ်လၢ်လၢကွၢ်က့ၤဧါ. ပှၤကညီခွါလၢ, He wants us to go. အအိၣ်ဘၣ်ဖးက့ၤငါဂၤ, လီၤအဲၣ်ဒိးဒ်နီၢ်ဘံဘံနီၢ်တက့ၤလံ, အမ့ၢ်အဖုဂၤဒ်ဒီးလံၤမုၣ်တဂၤယဲၢ်နီၢ်မးလဲၣ်. လံလံလံ, မိၢ်ကိးဒီး, မိၢ်ကိးကျၢ မိၢ်ကိးကျၢ ယဖိမုၣ်ဖိဒီး, Let's go, let's go. Let's go. မုၣ်ကီၤလၢက့ၤပှ့ၤမ့ၢ်ယၤ, အိၣ်ခါယၤ, မုၣ်ကီၤလၢက့ၤပှ့ၤမ့ၢ်ယၤ, အက့ၤဝဲလီၤ, ဘၣ်ပှ့ၤဝဲ, ဘၣ်ကိးဖိ, ပမုၣ်, ပံ, ပပ, ပူဒီးလံၤမုၣ်လံ, လံလံ, bye, နကမၤဖဲလဲၣ်, အဲၣ်ဒိးတၢ်ဂ့ၤရၣ်တၢ်ကီဖံလီၤ, အပူၤအပူၤအပာ်တံၢ်, I like ကပလံၤ, အပာ်တံၢ်နံၤဝဲတဲလံ, အပံၣ် နကမၤကပလံၤမ့ၢ် Mexico လဲၣ်နတဲ, နကဘၣ်ဃုထွဲတဂၤလၢ နကွၢ်က့ၤခံဂၤလၢကပလံၤ Mexico န့ၣ်, ကီၤလၤဝါမးနကွၢ်တဂ့ၤဧါ, ကၠီဒိၣ်, နကးဝဲလၢနလံၤမုၣ်မး, နလံၤမုၣ်, လံၤမုၣ်န့ၣ်, အကမၤဝဲတဂၤလီၤတယၤအိၣ်လံ, မ့ၢ်ကန့ၣ် ယတဲတၢ်အိၣ်လံဧါ, တၢ်တအိၣ်ဒံးဘၣ်, ယတဲမၤတလံၤနီၢ်ဆံးဒံးမး, ယတဲ, နတဲဝဲ, နတဲဝဲနီၢ်ဆံးဒံးမၤတလံၤ နတဲဝဲ, ယတဲဝံၤလံ တၢ်တမၤဘၣ် တၢ်ကမၤတဂၤလီၤမး, ဖိမုၣ်, ဖိမုၣ်ဒိၣ်, နဖုတဲနၤဒ်လဲၣ်, နဖုတဲနဟံးနဝၤန့ၣ် နကမၤယဲလီၤ, နဖုတဲနဟံးနဝၤနကမၤယဲလဲၣ်, ယတဲယမး ယတဲယလံၤမုၣ်န့ၣ် နဟံးနဝၤပှဲၤဂၤလဲၣ်, တဲဝဲဒၣ်တၢ်ဟံးတဂၤလီၤ တဲဝဲဒၣ်ယလံၤမုၣ်န့ၣ်, တဂၤဝဲ, တဂၤန့ၣ်, နကမၤခံဂၤဧၢ တၢ်တမၤတၢ်မၤတဂၤ, နကးဝဲနကဟံးဆံးလီၤ, ကၠီဒိၣ် နကးနလံၤမုၣ်နကဟံးဆံးလီၤ, နကဟံးဆံးလီၤပူၤဒီး, 15 or 20. Oh my God. 15, နကဟံးဆံးလီၤ, တၢ်တီခွါမ့ၢ် 15, သးခံသးတၢ်တီခွါလၢ 15 အဖုနၣ်လံ, Or ယဘၣ်ကဲဒ်သိးယၤဘၣ်, Okay, နမ့ၢ်မၤဒ်န့ၣ်, နမ့ၢ်မၤဒ်န့ၣ် နမ့ၢ်ဟံးနဝၤဒ် နကအိၣ်ဒီးနမိၢ်ဒီးနပၢ် နကအိၣ်ဒီးနကစၢ်လၢ်, ယကအိၣ်လၢ college for နကအိၣ်လၢ college လီၤ, ပှၤကနၤနကအိၣ်ဒီးနမိၢ်နပၢ်ဧါ, နကစၢ်အိၣ်ဧါ, နမ့ၢ်ဟံးနဝၤန့ၣ်မး နကအိၣ်ဒီးနဝၤ နကအိၣ်ဒီးနမိၢ်ဒီးနပၢ်, နအိၣ်ဒီးမိၢ်ပၢ်ဘၣ်, ယကပှ့ၤနၤသ့ဟံၣ်ဘျီဒီး ဘၣ်ဘၣ်လဲၤလၢသ့ဟံၣ်, ဒ်သိးယဘၣ်တဲဖီ, ဘၣ်လဲၤလၢအဖံဘျီဒီး မိၢ်ပၢ်ဟံၣ်, တဖျၢၣ်လီၤဒီးအမိၢ်ပၢ်န့ၣ်အိၣ်လီၤဆီဆီ, နကမၤလီၤဆီဆီတဟံၣ်ဖျၢၣ်ကဲန့ၣ်န့ၣ်, Oh my God. သးဘၣ်တဲသးဖိမုၣ်ဒ်လဲၣ်, နဘၣ်တဲနဖိမုၣ်ဖိဝဲဒ်လဲၣ်, ဘၣ်ဘၣ်လဲၤလၢအဖိဘျီဒီးဖံဟံၣ်, နကပံၣ်မဲာ်ဘၢလၢၤဘၣ် နကပံၣ်လဲၣ်, တီၢ်ဂ့ၤမး ယလံၤမုၣ်, ကၠိဒီးနကအိၣ်ကၠိပှဲၤတီၤလီၤန့ၣ်, နကအိၣ်ကၠိ, နကအိၣ်ကၠိခီလံၤကၠိဧါ, နကအိၣ်လၢဖျိခဲလၢာ်ခဲဆ့လီၤမ့ၢ်ဧါ, နမ့ၢ်ဖျိကၠိမးနဟံးဝၤမ့ၢ်ဧါ, မ့ၢ်ဖျိကၠိခဲလၢာ် နအိၣ်ဘၣ်နံၣ် 30 န့ၣ် နဟံးဝၤလၢ 30 န့ၣ် နကမၤယဲလီၤ, နတဲမ့ၢ်နအိၣ် 10 နဟံးဝၤလီၤ, တၢ်န့ၣ်နဖျိကၠိလီၤ. မၤပၠးဖံဖးခိၣ် ကွၢ်ဂ့ၤလံတၢ်ဒီပုၢ်လံၤက့ၤ, မၤမူနီၣ်ပူၤဒဲးနီၤ, တမ့ၢ်တၢ်လိာ်ကွဲဘၣ် တၢ်လံၤဝံၤဝၤန့ၣ်, ယကဟံးလၢအကဲပှၤကညီ, ဘၣ်ဒီးအအဲၣ်စၢ်ခရံာ်, နမ့ၢ်ပှၤကညီန့ၣ် နဘၣ်ဟံးလၢ, ဘၣ်မးနမိၢ်ဃုန့ၣ်မး, ဘၣ်မးလၢနမိၢ်ဃုန့ၣ် နကစၢ်ဃုအဂၤန့ၣ် အဘၣ်လၢအအီသံးအီဘ့ၣ်, အီဘ့ၣ်ယၤနမၤသ့ဘၣ်ပူၤဒဲး, အသ့ၣ်ကမၤတၢ်ခဲန့ၣ်ဘၣ်, မ့ၢ်အသ့ၣ်မၤန့ၣ် အသ့ၣ်ကပျံၤယၤ, မ့ၢ်အသ့ၣ်မၤန့ၣ် ယကတီၢ်အီၤ. အဖိဒံးဝဲလဲၣ်, ကဲလံ, ပှၤယလံၤမုၣ်အကျၢပီၤပာ်လၢကဲလံ, တညီဘၣ်, တၢ်ဖိသၣ်အိၣ်လုၢ်ဖဲလၢတညီဘၣ်, ပှၤခံဝဲလၢပှၤတဲပှၤခံပှၤဝါန့ၣ်, မ့ၢ်ပၢ်ဒုးမဲာ်တဘၢလၢပၢ်နံၤ, ဘၣ်ဝဲ ဘၣ်ဝဲ Peter နပတနီၤလီၤ ဘၣ်လီၤဘၣ်. မုၣ်ကနီၤ အနံၣ်အါဘၣ်. နဟူဝဲနဖုတဲလၢနသး, နမုၣ်ကနီၤအနံၣ်တအါဘၣ်, နတဲတမၤဝၤနီၢ်ကီၢ်လၢ်. ဒီးနဖဲနအိၣ်ပှဲၤနံၣ်လီၤ. 11 နံၣ်လီၤ အိၣ်ပှဲၤနံၣ်လီၤ နဟံးန့ၢ်ဝဲ နဟံးတဲဒီနဟံးန့ၢ်ဝဲန့ၣ်, အိၣ်တ့ၢ်ပှဲၤနံၣ်လီၤ. 2 or 3 လီၤ. ကၠီဒိၣ် ပှၤတၢ်အိၣ်ကလီ 2 နံၣ်ဒီး 3 နံၣ်လီၤ ပှၤကဟံးဘၣ်ဝၤလီၤနဟူဝဲ. ဖုမ့ၢ်ချုးန့ၣ် ဖုကမၤယနၤလီၤဝဲ, ဖုကဖျီနၤလီၤဝဲ, မ့ၢ်ဆိဒီးဖုမ့ၢ်သ့ဖုတဖျီနၤဘၣ်မး, 15 နံၣ် 16 နံၣ်ဟံးအီၤ, အတၢ်အိၣ်ကလီ 2 year 3 year လီၤဝဲတနၤ. ကွၢ်ဂ့ၤလံ တၢ်ဒီပုၢ်လံၤဒ်, ဘၣ်မ့ၢ်ပၢၢ်လၢ တဲလၢကၠီဒီးခံမးလဲၣ် နကဝဲ နကပဒ့တလဲၤဟံၣ်ဘၣ်, လဲၤနဟံၣ်မ့ၢ်ဘၣ် မ့ၢ်လဲၤဟံၣ်ကၢ်, နမ့ၢ်ဟံးလၢကီၢ်လီၤဝါဒီး တဲဘၣ်မ့ၢ်တလဲၤဒံး. How about Mexican? တၢ်နဆိကမိၣ်ဝဲယဲ, နဘ့ၣ်ဒီးသူပံလံ, နကမၤတကးပလံသူပံလီၢ်လီၤလၢဖီကဲသွဲၣ်လၢ်တကွၢ်က့ၤ ပှၤကညီခွါလၢ, ပှၤကညီခွါန့ၣ်တလးအၢဘၣ်, နဒ်နမဲာ်သၣ်ချံန့ၣ်, ပှၤကနၤလဲၤဟီၣ်ဘီ Mexico မနၤဝဲယဲနၤ, ပှၤကမၤလၢတၢ်ဖုၣ်ခံမးန့ၣ် ကၠီဒိၣ်, တၢ်ဖုၣ်ခံနာ်က့ ယတကဲယဘၣ် ယတၢ်ဖုၣ်ခံကွၢ်တဂ့ၤဘၣ်, အခံဖုၣ်, No, ကစဲးဖိလၢနတၢ်မၤလီၢ်လီၤ. ကွၢ်ဂ့ၤလံ ကၠီဒိၣ်တိဒီး အဖိဒိၣ်မုၣ်ဒီးအလံၤမုၣ်, လၢနဂၤလၢကမၤအိၣ်ကလီ 2 year 3 year လီၤ. နမၤပှဲၤလၢဒီး နဝၤန့ၣ်, ဝါလီၤနီၤ, ထူမ့ၢ်ဝဲနီၤ, နမ့ၢ်မၤထူအီၤမး, နခံလၢမတၤ ကလၢကပလံၤမ့ၢ်နမၤစၢၤတၢ်ဘၣ်ကဲ, Yes, ကပလံၤမၤက့ဒီဒူၣ်ညါ, ကၠိဘၣ်ကီတ့ၢ်နၤ, ကပလံၤဒ်သိးသိးဝဲ, ကပလံၤမ့ၢ်ပာ်တ့ၢ်နၤကမၤယဲလဲၣ်, မ့ၢ်ပာ်တ့ၢ်နၤနဟီၣ်တနီၤ, နဟီၣ်ဒီး ယကွၢ်ဂ့ၤလံ ယဒၣ်တဖၣ်, နဘၣ်မ့ၢ်ကပလံၤနၤ, ကပလံၤမ့ၢ် Mexico မ့ၢ်ယနၤမ့ၢ်ဘၣ်, ကလၢာ်ဘၣ်ယနၤတဘူၣ်နီၤ, တကလၢာ်ဘၣ်ယတနၤတဘူၣ်ဘၣ်. အိၣ်ဒီးယဖိဒါဂၤဒီး, နဖိဒါ နဖိဒါ, ယမ့ၢ်တဲန့ၣ်မၤ ပှၤကညီလၢယမ့ၢ်အါပှၤ, ယထဲတန့ၢ်နီတဒံးဘၣ် ဘၣ်ထဲအီၤ, ဘၣ်ထဲအီၤလၢပှၤ, နကွၢ်ဂ့ၤ, နကွၢ်ဂ့ၤကပလံၤနီၢ်ကီၢ်လီၤန့ၣ်, ကပလံၤလၢ, ပစၢ်ပစၢ်ဘၣ်က့ၤစၢ်ပစၢ်ဘၣ်ကၠိ, ကတလၢ, ကွၢ်ဂ့ၤလံ တၢ်ဒီပုၢ်လံၤ နံၤဝဲဒၣ်အံၤ, နံၤဝဲဒၣ်အံၤ, ဝဲ, နလဲၤမၤလၢတဒၢမုၢ်အီၤ ဖုပှဲၤနၤလၢဒၢမုၢ်, အိ, လံၤလံၤဧၢ, ပှၤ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 ဖုစံးဘၣ်န့ၣ်ဘၣ်န့ၣ် အ့ လဲၤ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 , ပှၤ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 , တၢ်ဒိတၢ်ဝဲပှ့ၤတကးခံကးလဲၣ် နပှ့ၤပာ်သံအပှ့ၤကးပှ့ၤထၢလဲၣ် နနီၢ်မးဖိဖိလါ, နနီၢ်မး, နဟးပိာ်နနီၢ်ခံမးမုၢ်ဂၤ, နအိၣ်တ့ၢ်ဆံးလီၤ, ဟးဖိဖိလါန့ၣ် ဟဲအိၣ်တ့ၢ်ဆံးလီၤန့ၣ်, တၢ်လံၤဖိဒိၣ်, ယဝၤအတၢ်ကလၤတကျ့, အဖုပှ့ၤန့ၣ်လၢစံးတြဲလၤတၢ်တဘ့ၣ်န့ၣ်, ဖုပှ့ၤန့ၣ်လံၤန့ၣ်ဒိၣ်ကိၢ်လံနအီၣ်, လံၤလံၤလံၤကွၢ်ဒံး လံၤလံၤဘၣ်ဘၣ်, ဖုလံၤမုၢ်, ကွၢ်ရၣ်မးနမၤလီၤခီဘၣ် ဘျီနဖုမး အဃုအဖုလံ. နီၢ်နီၢ်ဒုး ဖုပှ့ၤအီၣ်စၢၤတၢ်နီၢ်ဒါဒုး, သုတစ့ဖုဖုတၢ်တဘျုးနီၢ်ဂၤဘၣ်, တၢ်ဘျုးဖုဖု, နီၢ်ဒါနီၢ်ဒါ, ပှၤခလူအဝဲခလူ, အဖုလဲၤပှ့ၤထီၣ်တၢ်အီၣ်အံၤ, နမါအံၤနထံၣ်ယၤအံၤ ပှၤတဲနၤလဲၤဟ့ၣ်ဖုအ့န့က့, နဲလဲၤဃုဖုအ့န့တဘၣ်ဟးဃုဖုအ့န့တဒံၣ်, ယဲနီၢ်ဒါ, နံၤဝဲဒၣ်,